တဲဝဲဒၣ်အံၤ စီၤဒ့ၣ် တဲဝဲန့ၣ်ပှၤတၢ်ဂီၤမူနီၤ, director စီၤဒ့ၣ်နီၤ, စီၤဒ့ၣ် တၢ်သးလၢလီၢ်ခံဒီး တဲ န့ၣ် သ့ၣ်ခိၣ် လံၤဖိဟဲ, သ့ၣ်ခိၣ်လ့ကွၢ်တၢ်လံ, အဝဲ director ကနဲၣ်လီၤနၤ. ယလဲၤကဲတဝီ, ဝဲကဲတဝီ, တၢ်လၢအဝဲပစဲကါဖဲလၢယိလီၤ. မ့တမ့ၢ်လဲၣ်, တဲဝဲဒၣ်စီၤဒ့ၣ်ကဲက့ၤမတၤမ့ၢ်နီၤ, ကဲက့ၤမတၤမ့ၢ်ယဲ director ယဲနီၤ, director ယဲမးနီၤ. မၤသးယၤ မၤလၢဘၣ်ယၤ, နမံၤယဲလဲၣ်, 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 စီၤဂ့ၤလၢ, ကၠီဂ့ၤလၢဧါ, ကၠီနၢမူဧါ, ကၠီနၢမူဧါ, တဲနမံၤဒ့ၣ်, ဆဲးလိာ်လၢဘီၣ်သိၣ်အဂီၢ်ဂၤ, တၢ်ဘီၣ်သိၣ်မ့ၢ်ဘၣ်သးမံၤ နီၢ်လ့ဖီမံၤလဲၣ်, နီၢ်လ့မံၤလဲၣ်, နီၢ်လ့ဂ့ၤ, နီၢ်ဂ့ၤဆိး, မ့ၢ်ဒ်, နီၢ်ဂ့ၤဆိး, ဂ့ၤမးမ့ၢ်တဂ့ၤဘၣ်ဒီး တၢ်ကူၣ်ဆဲးတူတူကွၢ်ယၤဂ့ၤဝဲလဲၣ်, မ့ၢ်, မ့ၢ်တဂ့ၤ တၢ်ဝံထၢၣ်ထါဒီး ကွၢ်ယၤဂ့ၤဝဲလၢဘၣ်, နဖၢထီၣ်ဘီၣ်ထီၣ်နီတစဲးဒီး ပှ့ၤထီၣ်တၢ်မုာ်နီၤ ဘလူးဘျၣ်ကါနီတစဲး. လၢဒိတရံးတ့ၢ်အီၤဖဲန့ၣ်ဝံၤမး တကံၤဒါဝံၤမး လီၤမၢ်ကံၤဒိဒၣ်လၢအဘူးခံ သးပှၢ်နီၤ, ဘၣ်မၤသးဒ်သိး ဒ်သိးမဲာ်ထံကျိလီၤကဲးကဲးနီၤ, မၤသ့လီၤမ့ၢ်ဧါ. သ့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 . စမၤကသံ စမၤမၤလီၤ အဲၣ်မၤလၢသီဂီၤတဂ့ၤနီၤ, နမ့ၢ်အဲၣ်နမၤလၢသီ မ့ၢ်ဒၣ်လၢနဖိခံဂၤ ပှၤကမၤအၢ မၤလိဘၣ်ဖုးအီၤ, တလိၣ်ဘၣ်မုၢ်ပှၢ်အၢတဲထီ နမ့ၢ်အဲၣ်ဒယၤန့ၣ်မ့ၢ် မ့ၢ်ဒၣ်လၢနဖိခံဂၤ ယကပာ်ဒံး ယကစၢ်ဖိလီၤ. တၢ်ဘၣ်နၤ စူၤလၢကီ း, စူၤလၢကီး, တနံၤညါဒီး ပှၤဘၣ်လၢမုၢ်နံၤဂ့ၤ, ပှၤတိၢ်နီၣ်သးတပူၤတဝဲနီၤ, စီၤဒ့ၣ်ဃ့, စီၤဒ့ၣ်ဃ့, ယနီၢ်ဆံးလီၤဒီး ယအိၣ်လၢတၢ်ခိယလီၤမၢ်လၢ ဟဲတုၤအတၢ်ကဲးလၢ မၤယၤတၢ်အိၣ်သးလၢဘီကီး, အိၣ်ဘီကီးဘျီညါ တၢ်အိၣ်သး တဒ်သိးလၢညါလီၤ, အိၣ်ဟဲကီခဲထီၣ်ဖးဒိၣ်ညါ ထီၣ်ဟးလီၤမနၤကီခဲယံၤ, ဒဲကလိၤနၤ, ကလိၤနၤဂ့ၢ်, အဒိတၢ်မူတၢ်ယၤ, အီၣ်ကလိၤနၤဂ့ၢ်ဘၣ်တဘျါနီတဘျီလီၤ. အဝဲအီၣ်ကလိၤလီၤ, အီၣ်ကလိၤပှၤတညီ, ဒိတၢ်သးဝံၣ်တသ့ဒီးအီၣ်ကလိၤတၢ်ဒိၣ်လီၤ, ကနဲ ယဟးပ့ၤယနါဒ့ခံပ့ၤအါတလၢ ယနါဒ့ခံဘံၣ်တၢ်လီၤ, လၢညါခါနါဒ့ခံဖျၢၣ်ဖျၢၣ်ဝဲလီၤကိးရယါနါဒ့ခံဂ့ၤ, ယပ့ၤအါတလၢဝဲပတီၢ်ဖုၣ်ထီသးကွၢ်ကျီၢ်ဘျၢၣ်တ့ၢ်ခီဘိဒီး, ထံဆးညါ, ဝဲဒီးဘၣ်ဒဲကံ ဘၣ်ဒဲကံနီၤ, ဘၣ်ဝဲတဲဒ်ဘၣ်ဒဲကံလီၤ. တနံၤညါအံၤ ယဟဲဒိဝဲဒၣ်ထးသးဝံၣ် ခံဖျၢၣ်ညါ, ခံဖျၢၣ်ညါနီၤ, ဟဲအမုၢ်ထူလံနီၤ, ဟဲအမုၢ်ထူလံ, တၢ်ကမၣ်အိၣ်လံနၤ နဟဲကဘဲးယၤ, လၢတၢ်ဝဲမံမီၢ်လၢ အဝဲမံမီၢ်ဝဲလၢအပှ့ၤလံၤပၠး ဟဲဝဲယဲန့ၣ်ဧါ, မ့ၢ်နီၢ်နီၢ်ယမံဂဲၤထၢၣ်ဂီၤ, ယမံမီၢ်လၢယလဲၤပှ့ၤဒၢးကဘီယူၤဝဲ, မံမီၢ်လၢလဲၤပှ့ၤဒၢးကဘီယူၤလီၤ အၢဆိသးမံဆဲးဒီးနီၢ်စဲးအိၣ်ဒီး ယဆိကမိၣ်လၢ ယဆိကမိၣ်လၢမ့ၢ်ဒိးကဘီယူၤဝဲညါဒ် မ့ၢ်ဒိးလၢပယိၣ်ထံဒီးနဖုး ကွၢ်ဂ့ၤဝဲန့ၣ် ကွၢ်ဂ့ၤလီၤ. ကဲဝဲဒၣ်တနံၤညါအံၤ ပဒိတၢ်သးဝံၣ် ခံဖျၢၣ်မး ပဟဲဒိအါဒီး စ့စ့ဒုးကွၢ်ဒီးတက့တဒိၣ်မးနီၤ, ကွၢ်နါကၠိလီၤလီၤ ကွၢ်နါကၠိ, ကွၢ်သ့လီၤ, ကွၢ်မ့ၢ်သ့တကဲမ့ၢ်ကဲလီၤ, မ့ၢ်လဲၤကွၢ်လၢ YouTube နီၤ, လၢန YouTube ဧါ လၢဝဲ YouTube ဧါ, လၢဒ့မုၣ်ဒါ YouTube, ဒ့မုၣ်ဒါ YouTube ခံဖျၢၣ်လၢတဖျၢၣ်ဧါ, တဖျၢၣ်လီၤ တဖျၢၣ်လီၤ, လၢဝဲတဖျၢၣ်ယသကိးတၢ်, ယဟဲဒိန့ၢ်သကိးတၢ်, တဖျၢၣ်ဖဲဖီသးဘိနၣ်ရံၣ်ခံဖျၢၣ်. မုၢ်ပှၢ် မုၢ်ပှၢ် ပယိၤ နလဲၤကဲမနုၤလဲၣ် နကဲမနုၤလဲၣ် နဒိန့ၣ် နကဲမနုၤလဲၣ်. နစဒဲန့ၣ် နကဲမနုၤလဲၣ်. ယကဲမ့ၢ်သးမး. ကဲမ့ၢ်သးခံဘိဒဲးလီၤ. ကဲမ့ၢ်သးခံဘိဒဲးလီၤ. လၢနဲဒၣ်မး. ယကဲ သ့ၣ်ခိၣ် သ့ၣ်ခိၣ် ဖူကကါနၤ. သ့ၣ်ခိၣ် သ့ၣ်ခိၣ် သ့ၣ်ခိၣ်ဘၣ်လဲၤကွၢ်တၢ်မူပူၤနၤလၢ အဝဲဒၣ် လၢ အဝဲဒ့မုၣ်အဝဲ မ့တမံၤ မ့တမံၤနီၤ ပဒိၣ်မုၣ်အဝဲဒၣ် YouTube channel ပူၤနီၤ လဲၤကွၢ်ဝဲ ပှၤယကဲသ့ၣ်ခိၣ် စးဒိၣ်ထီၣ်ကူစ့ခါ ယနီတဘျီဘၣ် ပှၤကွၢ်လၢတၢ်မူပူၤဒီး ပှၤစ့အိၣ်ဒီးဒုး ပှၤတဲအီၤဒီး ခါခါက့ၤ အဝဲဒၣ်ဘၣ်လီၤဆ့ကၤပှဲၤန့ၣ် ဆ့လီၤဒီး ပတဲလီၤနံၤဒၣ်မးနီၤ တခါနီၤ ပထးဘၣ်လီၤနံၤယဲဘၣ် အဝဲသ့ၣ်ခိၣ်လၢသ့ၣ်ခိၣ် ပှၤယဲသ့ၣ်ခိၣ်လီၤကအိၣ်မဲာ်ယဲ ပှၤကဲနၢ်ကၠိမး တၢ်ပှၤကညီတဘၣ်ဂီၢ်လၢပဒိၣ်ယၤပှၤတဲဒီး တစ့ဘ့ဘၣ်. ကဲပကမံၤဆဲးလီၤ YouTube ယ YouTube PDT channel မး. အဝဲကဲ YouTube မံၤလၢ PDT channel အဝဲကဲဝဲဒၣ် ခါအံၤတံာ်တာ်ကၠီန့ၣ် ယဲနီၤ တၢ်ဝဲနီၤ ခါန့ၣ် အဝဲ YouTube channel တပှဲၤဘၣ် ခါအိၣ်ဝဲ 600 ဘျဲၣ် 600 ဘျဲၣ် 700 ဘျဲၣ်. 700 ဘျဲၣ်လဲၣ်. 600 ဘျဲၣ်. 600 ဘျဲၣ်. 600 ဘျဲၣ်နီၤ. အဝဲသ့ၣ် လၢခံန့ၣ် စီၤဒ့တဲဝဲဒၣ်တၢ်သးဝံၣ်ကထီတမံၤဧါ, တၢ်သးဝံၣ်လၢ အဝဲတၢ်လီၤနံၤ. တၢ်လီၤနံၤ ဟးတၢ် ကဒိ ကဒိ ကဒိဒၣ်န့ၣ်. ကဒိ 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 ကဒိန့ၣ် တၢ်လၢကဒိ ကဒိ ကဒိန့ၣ် ဘၣ်ဒီးဒိလီၤတၢ်နံၤခဲအီၤဒိလီၤ. တမ့ၢ်တၢ်ခွဲးတၢ်ယာ်တအိၣ်ဘၣ်က့ၤ တၢ်နံၤဟးထီၣ်လီၤ တညီဒံးဘၣ်က့ၤ တၢ်ကီတၢ်ခဲအိၣ်ဒံး. မ့ၢ်တၢ်ခါန့ၣ် တၢ်ဂီၤတၢ်ဖီၣ်န့ၣ်န့ၣ် အရ့တဒိၣ်ဘၣ်, အရ့ဒိၣ်လၢအီၣ်ကလိၤတခါအံၤ ဘၣ်ဟးပ့ၤနၣ်ဒ့ခံလဲၤလိာ်ပှၢ်ယသးဖီၣ်. ခါန့ၣ်လၢညါ စီၤဒ့လဲၤဒိတၢ်လၢမၤဆ့ၣ်ဖီကျိၤလၢ အဝဲသ့ၣ်ခီၣ်ထံးန့ၣ်နံၤ တနံၤခံဘိသၢဘိ ခါန့ၣ် စီၤဒ့လဲၤလီၢ်ပှီၢ်ဖီဃိအီၤဒီနံၤလၢမၤတဘၣ်. ယတဲနၤ နတဲနၤ မုၣ်ကနီၤလၢဒိတၢ်နၤ မ့ၢ်ဟဲကိး ဟဲဒိတယၤနီတဘျီ. မုၣ်ကနီၤမ့ၢ်ဘၣ် ပှၤမုၣ်ကနီၤလၢ လဲၤတံာ်တာ်ယ YouTube နီတစဲးဘၣ်န့ၣ် ဒီပုၢ်ဒီဝဲၢ်န့ၣ် တၢ်ဘျုးဖးဒိၣ်လီၤ. လဲၤတံာ်တာ်ဝဲဒၣ် စီၤဒ့ YouTube က့နီၤ. ပှဲၤဝါ ပှၤလီၤ YouTube ပူၤနီၤ. စးလၢနဖုးန့ၣ် နတဒိတၢ်နီတမံၤလီၤ. ဒိနီတမံၤဘၣ် ပှၤအိၣ်တ့ၢ်. နတၢ်အိၣ်မူလၢဟးထီၣ်ဒီးပှၤလဲၤ ပလဲၤကွၢ်နတၢ် နတၢ်အိၣ်မူအိၣ်ဝဲခါလဲၣ် နကွၢ်မနုၤ လၢယ channel န့ၣ် ယမ့ၢ်တ့ၢ်တၢ်တခါခါ ပှၤလဲၤကး ဒ့ၣ်သွံၣ်လဲၤဖဲလဲၣ် ပှၤယၤ ယတဲဒ့ၣ်သွံၣ်လီၤမၢ်လံ. ပှၤဆိကမိၣ်လၢယ YouTube ဒီး ကဲတနံၤညါအံၤဒီး ပဟဲတိၢ်လီၤဒီပုၢ်ဒီဝဲၢ်တမုာ်မး ပတဒိကွၢ်တၢ်သးဝံၣ်ယဲနီတဘျီဒံးဘၣ်မးနီၤ. တနံၤညါဒီး ယတကိးပာ်သ့ၣ်နၤလၢ ပဒိကွၢ်တၢ်သးဝံၣ်ဒီးစီၤဒ့မးနီၤ တလွံၢ်ဂၤမးနီၤ. ကဲဒၣ်ကွၢ်တၢ်ဒီး ပဒိတၢ်အိၣ်မူဒီး ကွၢ်နါကၠိတ့ၢ်နီၤ ကွၢ်နါကၠိ ကွၢ်နါကၠိ ပဒိတၢ် ကွၢ်နါကၠိဒီး ကွၢ်ပှၢ်တၢၢ်ယၤလီၤ ကွၢ်ပှၢ်တၢၢ်ယဲ ကွၢ်နါကၠိယဲနီၤ. ဟ့ၣ်ဂံၢ်ဟ့ၣ်ဘါလိာ်သး ဟ့ၣ်စုမုၢ်ကျၢၢ်အဘျုးနီၤ ခဲ comment လီၤ မ့ၢ်မၤတၢ်အိၣ်မူကါဒ်လဲၣ် မ့ၢ်ဒိဒ်လဲၣ်နီၤ ဘၣ်မၤအီၣ်ဒ်လဲၣ် ဘၣ်တဲလဲၣ်မး ဒီးပှၤကညီတဂၤ တၢ်လၢတၢ်ပှဲၤတသ့ဘၣ်ဒီး အကမူၤကမၣ်အိၣ်မး ဟ့ၣ်ဂံၢ်ဟ့ၣ်ဘါ ဟ့ၣ်တဲ နီၤ စ့စၢ ပှၤနဲၣ်လိဒိအသးဒ်နီၤ နဲၣ်လိဘၣ်မၤယဲလဲၣ်နီၤ ခါဆူညါဒီး ထံၣ်ဘၣ်ထီၣ်ထီဆူညါအါဒံး ဒီးမီၢ်တကိး လၢအပူၤလၢ ပှၤကညီကီၢ်ဂ့ၤနီၤ လၢပယီၤကီၢ်ဂ့ၤ လၢကီၢ်ချၢဂ့ၤနီၤ ဘၣ်ဃးလၢကပီၤလိဒီဖျၢၣ်မးနီၤ ဟဲကွၢ်စၢၤလၢသးပမူထံၣ်မးနီၤ ဟ့ၣ်ဂံၢ်ဟ့ၣ်ဘါမး ဒ်သိးပသးကကွံခါဆူညါ ပမၤတၢ်ဖံးတၢ်မၤကလဲၤထီၣ်ထီအိၣ်ဒံး တၢ်ဖံးတၢ်မၤပသးမ့ၢ်တကွံလီၤဒီး တၢ်ဖံးတၢ်မၤလဲၤသ့လီၤ သ့လၢၤဘၣ် သ့လၢၤဘၣ် ဟ့ၣ်ဂံၢ်ဟ့ၣ်ဘါနီၤ ဟ့ၣ်ဂံၢ်ဟ့ၣ်ဘါစီၤဒ့ YouTube channel န့ၣ် ကဲလီၤတီၢ်န့ၢ်အဝဲဒၣ် YouTube channel ဖဲတၢ်ဖီလာ် ဒီးတံာ်တာ်စၢၤယဲမးနီၤ တမ့ၢ်တယံာ်လၢၤဘၣ် တၢ်ဆူမဲာ်ညါနီၢ်လါတဘ့ၣ်ဧါ ယဲန့ၣ်ဒ်စီၤဒ့ကစးလီၤအံၤ တၢ်ဂီၤမူအံၤလီၤမးနီၤ တဲဒၣ်ကလိၤနၤ ပှၤတပျံၤလၢကလိၤနၤဒိၣ်ဒိၣ်လၢၤဘၣ်လီၤဒီး ဘၣ်သးစီၤဒ့နာ်က့ အဝဲဂ့ၢ်က့ၤထီၣ်က့ၤဝဲက့ၤလံမး ကလိၤနၤဒ်အဝဲဒံးအီၤလီၤလံမးသးနီၤ အဝဲဒံးအီၤလီၤလံမး ပှၤတဂၤဖဲမဟါတဟါတတီၤ လဲၤစံးပသီၣ်ဒီး ပှၤဂီၤနါဒ့ခံပူၤ တနွံတဘျီ တနွံတဘျီ နါဒ့ခံပူၤလီၤယဲၢ်ထါပျီလၢာ်ဒီး လၢဂီၤဒ်မ့ၢ်ထံလီၤမ့ၢ် လဲၤလိာ်နါဒ့ခံပူၤဒ် လဲၤဂီၤလၢနါဒ့ခံပူၤလီၤပှီၤ ယခိၣ်လိာ်ပၢၢ်ညါဒီး ဒ်ခါ ကဲဝဲလၢခံဒီးနီၤ bye bye.